ယဘၣ်ထီၣ်န့ၢ်ဝဲလီၢ်ခူခိၣ်ဒ့မးအံၤ, ယလီၢ်ခူခိၣ်ဒ့ယဖိးလီၤခဲအံၤလီၤ, ယီၢ်ဒ့ဆါ, ယဘၣ်ထီၣ်ထီၣ် ယဘၣ်ကွၢ်လိတၢ်ခါအံၤ, ယဘၣ်ကွၢ်လိအလံာ်မဲာ်ဖျၢၣ်ခဲမး, အဃိန့ၣ် ယဘၣ်ထီၣ်ဒ်သိးတၢ်တဘ့ၣ်အံၤလီၤ, ဒ်သိးတၢ်တဘ့ၣ်အံၤလီၤ, အမရ့မရဲအိၣ်လၢဒီဒူၣ်ဒီထၢန့ၣ်စံ တဟါညါအံၤ ယထီၣ်န့ၢ်ဝဲဒၣ်ယဖိ လီၢ်ခူခိၣ်ဒ့မးနီၤ, ပအိၣ်လၢဟံၣ်လၢဃီလီၤဒီး ပကထီၣ်ဒီး ပကထီၣ်လီၢ်ခူခိၣ်ဒ့နီၤ, ပကွၢ်တလ့အံၤ, အဝဲပမ့ၢ်တကွၢ်အီၤန့ၣ် ပထီၣ်တဘၣ်ဘၣ်နီၤ, အဃိန့ၣ် ပကွၢ်တလ့လီၤ ပဘၣ်ထီၣ်ဘှီဘှီနီၤ, ပထီၣ်မ့ၢ်လိၣ်ကမၣ်န့ၢ်ဝဲလီၤဒီးအဝဲ အတန့ၢ်လၢၤဘၣ်ဒ်, အဃိန့ၣ် ဘၣ်ထီၣ်ခီခီ ဘၣ်ကွၢ်တခီခီနီၤ, အဝဲပထီၣ်န့ၢ်အီၤ အခီၣ်ဒ့ပမၢလီၤနၤလၢအပစီ, အဃိန့ၣ် အဟဲတုၤလၢမဟါမုၢ်ဃုနံၤလံ, အဝဲပတချုးဒံးဘၣ်အဃိန့ၣ် ပထီၣ်တသ့ဒံးဘၣ်နီၤ, အဃိန့ၣ် ပချုးဟါညါပထီၣ်ထီၣ်နီၤ, ယထီၣ်လီၤတဂၤလီၤ, ဘျီဒီးယဖိဒါယမၤစၢၤယၤခဲက မၤလီၢ်ခူခိၣ်ဒ့နီၤ. ယဖိဒါမၤစၢၤယၤခဲကလီၤ အဝဲန့ၣ်ဖုမး, မ့ၢ်လၢတၢ်မၤပာ်န့ၣ် မ့ၢ်မၢလီၤန့ၣ် အဲၣ်ဝဲခဲလၢာ်, အဃိန့ၣ် ဘၣ် number 2 လီၤနီၤ. အိၣ်မနီၤနီၤ ဘၣ်ဃးပပာ်မ့ၢ်လိၤနီၤ, အမ့ၢ်တလိၤဘၣ်ဒီး ပထီၣ်ထီၣ်ခဲမ့ၢ်ဝံၤလီၤဒီး ပကွဲးလီၤဂီၤကီ, ဖဲပထီၣ်ပာ်ခါန့ၣ်ဆၢကတီၢ်ခဲန့ၣ် ပဆူနုာ်ပာ်ထးလီၤမး. ပဆူနုာ်ပာ်ထး ပဘၣ်ထီၣ်ထီၣ်ခံကပၤ, တၢ်တခါအံၤဟီဒီး ပထီၣ်ဝဲဒၣ်လၢအကပၤထံးနီၤ, အကပၤထံး အခီၣ်ထံးခါန့ၣ်မးနီၤ, တၢ်တခါပထီၣ်လၢအခီၣ်ထံး, ပဘၣ်ထီၣ်ထီၣ်ကဘှၢကဘှၢကယီကယီလီၤ, ပထီၣ်ဆူၣ်ဆူၣ် ပထီၣ်ချ့ချ့ဒီး အမ့ၢ်တဘၣ်ဘၣ်ဒီး ပကွဲးလီၤနးတၢ်မးနီၤ. ပဘၣ်ဆီၣ်တံၢ်လီၤမး မနီၤနီၤ ဒ်သိးလၢကတုၤလီၤဝံၤဘၣ်ဘၣ်အဂီၢ်, အဃိန့ၣ် ပဘၣ်မၤမနီၤနီၤ. အဃိန့ၣ် နကွၢ်ဒီးဝဲတၢ်ဂီၤတဘ့ၣ်, အဝဲဘၣ်ထီၣ်ကဲနီၤ, နကွၢ်ဒီးဝဲတၢ်ဂီၤဘ့ၣ်နီၤ, မ့ၢ်နစံးဘျုးစၢ်ယၤ နမ့ၢ်စံးဘျုးစၢ်အီၤဒီး ကွၢ်စၢၤလိာ်သးကဲနီၤ. အဃိ ပဘၣ်ကွၢ်မူမနီၤနီၤလီၤနီၤ, ပကွၢ်မ့ၢ်ဂ့ၤဟီဒီး မၢလီၤလၢအမစီန့ၣ်, နမ့ၢ်မၢလီၤလၢသုဒံၣ်သုဖိနီၤ, ဘျီဒီးဘၣ်ကဲထီၣ်ခံပၤလၢာ်သၢပၤလၢာ်, တကပၤတပၤန့ၣ် ကဘၣ်ကဲဝဲလွံၢ်ဘိလွံၢ်ဘိညါမးနီၤ. အဃိန့ၣ် ပဘၣ်ကဲထီၣ်လွံၢ်ဘိလွံၢ်ဘိ မ့ၢ်တလွံၢ်ဘိဘၣ်ဒီး ပကဲထီၣ်တန့ၢ်ဝဲဘၣ်နီၤ, အဝဲတဃံးဘၣ်မး. အဃိန့ၣ် ပကဲထီၣ်လံနီၤ, တဝံၤဒံးဘၣ်, အိၣ်ဒံးဖးဖိညါ အယံၤမၤဝံၤလံ ဒ်အံၤဖိခွါဟဲကဲစၢၤယၤလံ, အိ ယဖိဒါကျၢၤမး, တ့လီၢ်ခူဝံၤလံနီၤ. အမၤစၢၤဝဲန့ၣ် ကနၣ်နီၤ တသးယီၢ်ဒ့ဆါဒၣ်, အိၣ်ဖးစၢၤဝဲ, ထီၣ်သၢ, ထီၣ်လီၤတဘ့ၣ်တဘ့ၣ်လီၤဆူလီၤယဲန့ၣ်နီၤ, သးယီၢ်ဒ့ဆါအဝဲဆၢထီၣ်ဒီးလံနီၤ တဂၤန့ၣ်, မၤဒီးဝဲဒီးလံ, ကနၣ်လံ မၤဝံၤလံနီၤ. ဒီးအဝဲထုးလၢစလိၤလီၤဝံၤလီၤနီၤ, ယဖိဒါတဂၤ, အဝဲမၤဝဲလၢစလိၤဘှီဘှီလီၤ မၤစၢၤဒၣ်ဝံၤလံမး, မၤစၢၤဒၣ်ဝံၤလံ ကဟးထီၣ်လီၤ, အဃိန့ၣ် ပထုးစလၢစလိၤဘှီဘှီလီၤနီၤ, အဃိန့ၣ် ကွၢ်စၢၤလိာ်သး ဆဲးစၢၤလဲစၢၤ follow OK နီၤ, အဝဲပကထံၣ်လိာ်သးဒီးဆူမဲာ်ညါဒီး သုမ့ၢ်လီၢ်ကီန့ၣ် ကွၢ်လိတၢ်တဘ့ၣ်နီၤ, သုထီၣ်မ့ၢ်တဘၣ်န့ၣ်, ထီၣ်မ့ၢ်တဘၣ်န့ၣ်ဟီဒီး ကွၢ်လိသ့လီၤမးနီၤ, OK ယၤအံၤကွၢ်လၢကွၢ်တဘျီနီၤ, နထီၣ်ထီၣ်မ့ၢ်တသ့ဘၣ်ဒီး နဘၣ်ကွၢ်လၢလံလီၤမးနီၤ, တၢ်လီၢ်ဖဲန့ၣ်အဃိန့ၣ် ဘၣ်ကွၢ်လၢလံ ဘၣ်ကွၢ်လၢလဲၤလီၤ, မၤတဘၣ်ဝဲယဲန့ၣ် ကကွၢ်လၢလံယလီၤမးနီၤ. ဘျီန့ၣ် ကကနၣ်နၢ်ဝံၤကနၣ် OK very good လံနီၤ, ဘျီဒီးကလၢဘၣ်မံဒါလီၤ. ဝံၤလံ, ဒါလီၤဝံၤလံ. လံနီၤ. ဒၣ်န့ၣ်ယဖိ, အန့ၣ်ဘၣ်ကွၢ်လီၤဆူထံကီၢ်ထံမူနီၢ်ဒံး, ကွၢ်ဘၣ်ထီထီၣ်န့ၣ်ဘၣ်ဃီနီၤ, က့